တမၢအိၣ် ယဲၢ်ပီၢ်အိၣ် တပီၢ်အိၣ် 20 အိၣ် 50 အိၣ် ဒီပုၢ်ဒီဝဲၢ်နီၤ, အဝဲ မ့ၢ်ဘၣ်ဂၤဒီး ညၣ်ထၢလီၤ ဒီပုၢ်ဒီဝဲၢ်နီၤ, မ့ၢ်တဘၣ်ဂၤဒီး အဝဲ အီၣ်ဘၣ်တၢ်ဆံၣ်နီၤ ဒီပုၢ်ဒီဝဲၢ်နီၤ, အူလီၤဒီး အူလီၤဒီး သၢရံၤ, OK. ကစၢ်ယွၤဧၢ ဟ့ၣ်ဂံၢ်ဟ့ၣ်ဘါပှၤ ဆူၣ်ဂ့ၤဆူၣ်ဝါပှၤ ဖိဖိက့ဖိ လၢလၢပှဲၤပှဲၤ ပကပှ့ၤဒုးအီၣ်ဖိလံ ဘၣ်န့ၣ်ယၤပီၢ် တၢ်ဆၢ OK, wait, hey. မၤလၢသးက့ၤ မၤလၢသးက့ၤ. လဲၤဘၣ်ဒီးယၤလံ, ဝီလံ. ထီကဒီးဖဲလီၤ, ထီကလၢတၢ်ကတၢၢ်ဖၠးဘၣ်လဲၣ်, ယလဲၤကွၢ်ဘၣ် ယတဲကျီ, ယလဲၤကွၢ်, တဘၣ်နီတဂၤလၢၤဘျီမး. ကဲ ကဲ က့ၤခီၣ်ထံးအီၤဒီး, ဒုးဘၣ်က့ၤရ့လိာ်သးလၢလီၢ်လီၢ်ခံလီၤ. စဝါဒီခါ, ဒီပုၢ်ဒီဝဲၢ် တမူတကိးမုၢ်ဂၢ်ဖါတံၢ်ကိးဒံနီၢ်ဂၤဒဲးနီၤ, အဝဲတနံၤညါဒ်ပတိၢ်သးလၢအသီနံၤလၢဒီပုၢ်ဒီဝဲၢ်မုၢ်ဂၢ်ဖါတံၢ်နီၤ, အဝဲတနံၤညါအံၤ ယကဟဲ ကလိာ်ကွဲ ယဖှဲးစံကျါအဝဲ အက့တခါဒီပုၢ်ဒီဝဲၢ်နီၤ, အကဘၣ်ဆီ စဲးပြဲးထံဘၣ်မးနီၤ, အဝဲ အိၣ်တက့ဒၣ်အံၤ အိၣ်တက့ကနါ, အိၣ်တက့ကနါနီၤ အဝဲ ယကမၤဆီမး, ခီမ့ၢ်ဘၣ်ဂၤဒီးကွၢ်လၢကန့ၢ်လီၤဝဲနီၤ, တမၢအိၣ် ယဲၢ်ပီၢ်အိၣ် တပီၢ်အိၣ် 20 အိၣ် 50 အိၣ် ဒီပုၢ်ဒီဝဲၢ်နီၤ, အဝဲ မ့ၢ်ဘၣ်ဂၤဒီး ညၣ်ထၢလီၤ ဒီပုၢ်ဒီဝဲၢ်နီၤ, မ့ၢ်တဘၣ်ဂၤဒီး အဝဲ အီၣ်ဘၣ်တၢ်ဆံၣ်နီၤ ဒီပုၢ်ဒီဝဲၢ်နီၤ, ကဲ ဒီပုၢ်ဒီဝဲၢ် အိၣ်ခိးကွၢ်နီၤ, အဝဲ ကမၤသးလဲၣ် ဒီပုၢ်ဒီဝဲၢ်နီၤ, ကဲ let's go. ကဲ ဒီပုၢ်ဒီဝဲၢ်နီၤ, အဝဲခါန့ၣ်ဒ်ပကစးလီၤ ဒီပုၢ်ဒီဝဲၢ်နီၤ, အလ့လ့လိခိးဆီလံနီၤ, အဝဲပကမၤယါ ဒီပုၢ်ဒီဝဲၢ်နီၤ, အဝဲ စဲးပြဲးထံယဲၢ်ပူၤ အဝဲကဘၣ်ဆီဝဲဒၣ် အဘီ, အဘီကဘၣ်ဘၣ်အဘီ, အဂီၤကဘၣ်ဘၣ်အဂီၤ, ကဘၣ်ဘၣ်ခဲလၢာ်နီၤ, တၢ်ယဲၢ်ပူၤနီၤ, မ့ၢ်ဘၣ်ခဲလၢာ်န့ၣ်ဝဲ န့ၢ်စ့လိၣ်ဖးန့ၢ်လီၤ ဒီပုၢ်ဒီဝဲၢ်နီၤ, မ့ၢ်ဘၣ်ဆိတဂၤဒီးဝံၤလီၤ ဒီပုၢ်ဒီဝဲၢ်နီၤ, မ့ၢ်ဘၣ်ဘၣ်ဒီးတၢ်ဆံၣ်နီၤ နဲခိးနီၤလၢတၢ်ဆံၣ်နီၤ မ့ၢ်ဘၣ်ဘၣ်နီၤ, အိၣ်ခိးဝဲဒၣ်လၢနီၤ, ကဲ ဒီပုၢ်ဒီဝဲၢ်နီၤ ပကစးဆိတၢတဂၤ ဒီပုၢ်ဒီဝဲၢ် အိၣ်ခိးကွၢ်နီၤ, ကဲ ပကစးလီၤနီၤ, တၢတဂၤဟဲဆီ, OK, wait, hey, wait, ဖးန့ၢ်, ကဲလံနီၤ, ဘၣ်လံဧါ, ဘၣ်လံဧါ, လၢနကစၢ်န့ၣ် သးအိၣ်လီၤတံၢ်လံဧါ, ကဲလံနီၤ မ့ၢ်နီၤ, ကဲ အတၢ်တဘၣ်ဒိၣ်လဲၣ်, ဘၣ်ဘၣ်န့ၣ်, ယတၢ်ဆံၣ်, တၢ်ဆံၣ်, မၤလၢသးက့ၤ မၤလၢသးက့ၤ. ကဲ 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 က့ၤလၢလီၢ်ခံန့ၣ် မ့ၢ်တဘၣ်ဘၣ် က့ၤအိၣ်ဒၣ်လၢပှၤလီၢ်ခံကတၢၢ်နီၤ, ကဲဒိၣ်လဲၣ်, အကဲ နဘၣ်လိၣ်ခိးတဲပၠးဘၣ်ဘၣ်နီၤ, ဘၣ်ဘၣ်လီၤဝံၤလီၤ ကွၢ်လၢကစၢ်သးအိၣ်ဆီမီၢ်န့ၢ်မီၢ်န့ၢ်လီၤနီၤ, ကဲ ပကစးခံခံဂၤတဂၤနီၤ, ကဲ ခံခံတဂၤတဂၤ ပှၤ ဘၣ်ဟဲဘီလီၤလၢသီတဂၤ ဒီပုၢ်ဒီဝဲၢ်နီၤ, ဟဲ လီၢ်ကနါဝဲ, ထံဆး, ကဲဆီ, ထံဆး, ဘၣ်လံဖံဂု, ဘၣ်လံနီၤ, ကဲဒိၣ်လဲၣ်ဒၣ်ဘၣ်, ဘၣ်ဘၣ်ဟဲအီၣ်တၢ်ဆံၣ်, ကဲနီၤ. ဆဲနီၤ, ကဲ, ကဲ, နီၢ်သၢဂၤတဂၤနီၤ, ဟဲသီၣ်သၢဂၤတဂၤ, ကွၢ်လၢနကစၢ်လီၤ, ကွၢ်လၢနကစၢ်လီၤနီၤ, တၢ်ခးတဲသးန့ၣ်ဘၣ်, ကွၢ်လၢကစၢ်လၢ ကစၢ်မၤကဲလၢဆီလီၤတံၢ်, OK, OK, တၢ်တခါအံၤဒီး, OK, ဘၣ်ဆီကိးပူၤဒဲးလီၤ, အဘၣ်လံဧါန့ၣ်, ဘၣ်လံ, ဘၣ်လံနီၤ, ဒိၣ်လဲၣ်တၢ်ဘၣ်, ဘၣ်ဘၣ်န့ၣ် အီၣ်တၢ်ဆံၣ်, အီၣ်တၢ်ဆံၣ်ဒီဒူၣ်, ကဲနီၤ ပကစးဒီး လွံၢ်ဂၤတဂၤနီၤ, လွံၢ်ဂၤတဂၤ ဟု, စးထီၣ်, လွံၢ်ဂၤတဂၤ လွံၢ်ဂၤတဂၤ, ဟဲ, ထီကဒီးဖဲလီၤ, ထီကလၢတၢ်ကတၢၢ်ဖၠးဘၣ်လဲၣ်, ယလဲၤကွၢ်ဘၣ် ယတဲကျီ, ဟဲ, ဆီ ဆီ ကွၢ်လၢကစၢ်ဆီလီၤ, ကွၢ်လၢကစၢ်ဆီလီၤ လီၤတံၢ်လီၤတဲ, ကဲလံနီၤ. OK ကဲလံ ဒိလၢတၢ်ဘၣ် ဘၣ်ဘၣ်ဟံၣ်လီၤတၢ်ဆံးတက့ၢ်. ကဲ ကဲ က့ၤခီၣ်ထံးအီၤဒီး သုဘၣ်က့ၤရ့လိာ်သးလၢအလီၢ်လီၢ်ခံလီၤ. နတဲအိၣ်တၢ်မဲာ်ညါလီၤမူကီၢ်န့ၣ်. ကဲ ဒီပုၢ်ဒီဝဲၢ်လီၤ. ကဲ တဂၤခံဝီသၢဝီနီၤ. ကဲ ပကစးနီတဝီလီၤ. ကဲ စးထီၣ် စးထီၣ် စးထီၣ်. Oh my God. တၢ်ပူအလဲၤကဲလီၤ. ဆီမ့ၢ်ကျၢၤဒ်ကဲလီၤ ကွၢ်နၤလီၢ်ဘၣ်လီၤလိၣ်ဘၣ်. Oh my God. ဘၣ်လံဧါ. ဘၣ်ဘၣ်. အဟီၣ် ကဲ ဒီပုၢ်ဒီဝဲၢ်နီၤ, စးထီၣ်နီၢ်ခံဂၤတဂၤနီၤ. ကဲ ဖံကု ဆီမ့ၢ်ဘၣ် ဆီမ့ၢ်ဘၣ်ဝဲ ဖံကု, ထံဆါလီၤဆီ, ဆီလၢကနၣ်ဘၣ်လံဧါ ဘၣ်လံဧါ ဆီန့ၢ်ခဲလၢာ်လီၤ ဘၣ်လံဧါ, ဘၣ်လံဒိၣ်လၢကွၢ်ဒ်အတၢ်ဘၣ်ကိာ်ပူၤဒံးဧါ. ဘၣ်ဘၣ်ဟ့ၣ်ဒီးတၢ်ဆံးက့ၤ. လဲၤဘၣ်ကဒါလၢသီတဂၤ. OK. ကွၢ်လၢနၤလီၤ ကွၢ်လၢနကစၢ်သီတခါန့ၣ်, နမ့ၢ်အမ့ၢ်ဘၣ်လံလီၤ နတဲလၢဘၣ်လံ, ဆီ, ဘၣ်လံ, ဘၣ်လံ, ကလံ, အီၣ်လီၤတၢ်ဆံးလီၤလံ, ကွၢ်တဂ့ၤ, က့ၤခီၣ်ထံးဒီးဘၣ်ဘၣ်, ကဲ, မၤလၢသီတဂၤဒီး လၢသီတဂၤဒီး, ထံၣ်ဘၣ် ထံၣ်ဘၣ် ဆီ ဆီ, တဲတဂ့ၤ, ကဲ, ကဲနီၤ, ဘၣ်လံဧါ, ဘၣ်လံဧါ ကွၢ်လၢနကစၢ်ဆီန့ၣ် ဆီဒံးဧါ ဘၣ်လံဧါ, ဆီဒံးဧါ တၢ်ဆီဒံးဧါ, ဆီကွၢ်လၢဆီလီၤ, ဘၣ်လံနီၤ, ဘၣ်ဘၣ်နီၤ, ဘၣ်ဘၣ်အီၤတၢ်ဆံး, ကဲ ကဲ, မၤနီၤဝီ မၤတဝီလီၤ. ဆိဝါဘၣ်ယၤတက့ၢ်, ဆိဝါဘၣ်ယၤ, တၢ်မ့ၢ်ဘၣ်ပှ့ၤဒုးအီၣ်ယဖိယမတၢ်, ယမ့ၢ်ဘၣ်ဒီးမၤဝဲဒီး ယကပှ့ၤဒုးအီၣ်ဖိတၢ်, ဘၣ်ဆီယၤလၢ, ဆီ, တၢ်မ့ၢ်ဘၣ်န့ၢ်ခဲလၢာ်လီၤ, ကဲ ကဲ ကဲ, ကဲဆီ, OK, ကဲ ကဲ ကဲ, ကွၢ်ဆီ, OK, OK, ကဲ, OK ကဲနီၤ ဒိၣ်လၢတၢ်ဘၣ်, ဘၣ်ဘၣ်ဟုကၠီ, ကစၢ်ယွၤဧၢ, မၤကမဲာ်လီၤတဲလၢ, ကစၢ်ယွၤဧၢ, ကညီယၤက့ယမဲာ်လီၤတဲလၢ, ကဲ ကဲ စးထီၣ်သီတဂၤ, စးထီၣ်သီတဂၤ, စးထီၣ်သီတဂၤနီၤ, ကဲ ဖံကု, ဆီ, ဖံကု, ဖံကု, ဆီ, OK, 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 ဘၣ်လၢဖံကု, န့ၣ် ကဲလံ ဒီးတၢ်ဆံးမီ, ကဲ စ့ဖံဘၣ်နၤလီၤ, တၢ်ဆံးကလၢာ်လၢ်, ကဲ မ့ၢ်လၢတၢ်ဆံးလိၣ်လီၤဒီး ဘၣ်ဘၣ်အခိးကွၢ်နီၤ, တဖျၢၣ်အံၤဖဲအံၤ, တဖျၢၣ်အံၤ, ဖဲအံၤ, ဘၣ်လံဧါ, နဆီဒံးဧါ, ကဲလံနီၤ, OK တၢ်ဘၣ်ဘၣ်နီၤ, အီၣ်တၢ်ဆံးက့ၤဒီး ဖဲလဲၣ်ကွၢ်ဒံး, အီၣ်ခဲလၢာ်လၢ, အီၣ်ခဲလၢာ်က့ၤမ့ၢ်က့ၤ, ကဲ ဘၣ်လၢသီတဂၤ, လၢသီတဂၤ ဘၣ်လၢသီတဂၤ. ကဲ okay ဆီ, okay, က့ၤလၢလီၢ်ခံန့ၣ်, လၢတၢ်ဝံၤလၢက့ၤလီၢ်ခံန့ၣ်, ကဲလံဧါ, ဒိၣ်လၢတၢ်ဘၣ်, ဘၣ်ဘၣ်န့ၣ် ဟ့ၣ်လီၤတၢ်ဆံၣ်ဒီး, ကဲ တၢ်ဆံၣ်လၢလံဧါ မ့ၢ်လံ, ပတီၢ်ပဲလီၤတဂၤဒီးတဂၤဒီး, မတၤတဂၤဘၣ်သးထီလဲၣ် မတၤတဂၤဘၣ်သးထီလဲၣ်အံၤ, okay okay, ကဲ, အဒၣ်, ဃ့ဒၣ်မၤစၢၤဒီး, ကစၢ်ယွၤဧၢ, ဆိၣ်ဂ့ၤဆိၣ်ဝါဘၣ်ယၤထံ, ဒုးဘၣ်ပှၤကဲတမၢန့ၣ် ပကဒုးအီၣ်ပဖိပလံၤန့ၣ် တၢ်ဘူၣ်တၢ်ဘါ, အူလီၤဒီး အူလီၤဒီး ပဲရံၤ, okay, ကစၢ်ယွၤဧၢ, ဟ့ၣ်ဂံၢ်ဟ့ၣ်ဘါပှၤ ဆိၣ်ဂ့ၤဆိၣ်ဝါပှၤ, သူၣ်ဖိစ့ဖိ, လၢလၢပှဲၤပှဲၤ ပကပှ့ၤဒုးအီၣ်ဖိလံၤဘၣ်န့ၣ်ယၤပီၢ်, တၢ်ဆၢထံ, okay, ဆိၣ်ဂ့ၤဆိၣ်ဝါယၤကိးဂၤဒဲးတက့ၢ်. ကဲ, ကစၢ်လီၤနီၤအံၤ, ကဲ ကဲ ဒီပုၢ်ဒီဝဲၢ်နီၤ, ကဲ ထီထီ, စးထီ, သးတူသးတူသးတူ, စးထီ, အတဘၣ်လၢၤဘၣ်မ့ၢ်, တၢ်အံၤ, ကဲ, နသ့ပှဲၤလီၤ နသ့ပှဲၤလီၤထီ, သ့ပှဲၤတဘၣ်လၢၤဘၣ်ဘျီန့ၣ်, okay, okay, မ့ၢ်သုတဟ့ၣ်ဘၣ်လၢၤဘၣ်, တဟ့ၣ်ဘၣ်ဝဲ, အမ့ၢ်ဘၣ်တဲနၤလၢဘၣ်လီၤ ကွၢ်လၢနကစၢ်ဆီလီၤ, နကစၢ်ဆီမီၢ်န့ၣ်ဘၣ်လံဧါ ဘၣ်လံဧါ ယန့ၣ်မး, ဘၣ်နီၤခါယၤ, အဝံၤလံဧါ, တၢ်ဆီဒံးဧါ, ဆီန့ၣ်, ဆီ, ဆီဒီးတဝီဒီး, ဝဲလံဝဲလံပာ်ဒီလီၤ, ဆီနီၤန့ၣ်, ကဲလံဧါ, ကဲလံ, ကဲလံနီၤ, ကဲဒိၣ်လံအတၢ်ဘၣ်ကွၢ်ဒံး, ဘၣ်ဘၣ်အီၣ်တၢ်ဆံၣ်, ပတၢ်တက့ၢ်လီၤ, ယကသ့ပှဲၤ ဆွ့လံ, ကဲ, ဘၣ်နီတဂၤဘၣ်ဝဲဒီး ဒီပုၢ်ဒီဝဲၢ်နီၤ ကဲ, ကဲ ဒီပုၢ်ဒီဝဲၢ်တၢ်တဘၣ်ဘၣ်နီၤ, ကဲ ဒီပုၢ်ဒီဝဲၢ်နီၤ, အဝဲ, တၢ်လွံၢ်ဂၤဆီဘၣ်နီတထံၣ်ဘၣ်နီၤ, ကဲလီၤ နဲဒၣ်နကုတပှၢ်ယၤဒီး, ကုတပှၢ်လၢခီအံၤ, မဲဃံ, အံၣ်မ့ၢ်န့ၣ်လၢၤဘၣ်, အံၣ်မ့ၢ်န့ၣ်လၢၤယၤ နီၣ်ဘၣ်တၢ်ဆံၣ်ဝဲက့ၤလီၤ, တဘျုးက့ၤညါဒီး, လွံၢ်က့ၤညါနီၤ, လွံၢ်က့ၤ, လွံၢ်က့ၤညါ, လွံၢ်က့ၤဧါ, မဲဃံနၢ်ဃံလၢကၠီက့ၤအီၣ်မ့ၤန့ၣ်လၢၤဘၣ် မၤတၢ်တကွဲးဒုး, ကၠူလီၤက့ၤဖံန့ၣ်လီၤမး, ပှၤနံၤဟီၣ်ဘုဘၣ်မ့ၢ်နံၤလံ လဲၤလီၤထီဝဲဒုး, လီၤထီနီၤ, တၢ်ထံတၢ်တီ ဒ်သိးပပှ့ၤနိၣ်တရံၣ်က့ၤလီၤတၢ်အံၤဒုး, ဒ်သိးပှ့ၤလိၣ်လံလီၤ နီၤ, လိၣ်လံက့ၤလီၤ, ဘၣ်ဘၣ်နီၤ, ဘၣ်ဘၣ်, မ့ၢ်ဘၣ်ညီကက့ၤလီၤနီၤ, မ့ၢ်ဘၣ်ဖျၢၣ်မ့ၢ်အဲၣ်ဒုးဘၣ်ဝဲတၢ်, ဖျၢၣ်ဘျီဘၣ်ဘၣ်, ယဲၢ်ဖျၢၣ်, အယဲၢ်ဖျၢၣ်န့ၣ်, ကဲကွၢ်ဒ်, လၢဂၤ, ဘၣ်ဒၣ်, ကုတပှၤယၤ, ကုတပှၤထံလီၤ ဆိကမိၣ်သးလၢကထီလၢဘၣ်ဘၣ်ဒီးလီၤတဘၣ်, လဲၤလၢပျီပျၢ် မုၢ်ဂၤလဲၤနၤမး, ဘၣ်ဘၣ်, တၢ်ဘူၣ်, ဒ်သိးဝဲထိအထံ, ဘူၣ်တဂ့ၤကၢ်တဂ့ၤ, ဘူၣ်တဂ့ၤကၢ်ဂ့ၤဘၣ်လီၤ နဖီၣ်လဲၤလိဖီၣ်ဘၣ်ဘၣ်. ကဲနီၤ ဒီပုၢ်ဒီဝဲၢ်နီၤ အဝဲတနံၤညါ ပလိာ်ကွဲတၢ်သူၣ်ဖှံသးညီနီၤ, အဝဲ, ဆိကမိၣ်ဒီးအဝဲကထီလၢဘၣ်ဘၣ်, မ့ၢ်ဘၣ်တသးခုယၤတက့ၢ်ဖံ, တဘၣ်ဘၣ်ယၤ နတဟ့ၣ်ပှၤနီတပီၢ်, ဘၣ်ဘၣ်ယၤ, နဂီၢ်တပျၢ်လံ, ဘၣ်ဘၣ်ယၤဒီး ယဃ့ဘါမးတၢ်လၢကစၢ်ယွၤ, ဘၣ်ဘၣ်သ့ၣ် နဘၣ်ဟ့ၣ်လီၤပှၤယ ဘၣ်ဟ့ၣ်လီၤ, ဘၣ်ဟ့ၣ်ပှၤခံဆံခံဆံယဲဒီး, ခံဆံဘၣ်သ့ၣ်, ခံဆံသ့ၣ်, သုဆီတဘၣ်န့ၣ် ဘၣ်မၤသုအတၢ်ဆၢထံလီၤ. ကနံၤထံလီၤ, ကဲနီၤ ဒီပုၢ်ဒီဝဲၢ်နီၤ အဝဲ, ခါန့ၣ်ဒီးပလိာ်ကွဲက့ၤဝံၤလံ ဒီပုၢ်ဒီဝဲၢ်နီၤ, တဲ, နမ့ၢ်ဘၣ်ဘၣ်ခဲလၢာ်ဒီး နသူၣ်ဖှံသးဖှံယၤန့ၣ်, သးဖှံဝဲ, ဝဲ, ဘၣ်ယၤတပျၢ်လံနီၤ, ဘၣ်ကဲ, ဘၣ်ကဲ, မ့ၢ်ဘၣ်ဘၣ်ဒီး သူၣ်ဖှံသးဖှံညါ, မ့ၢ်ဘၣ်ဒီး သူၣ်ဖှံသးဖှံ, ကုဆီညါ ကုဆီညါ, မ့ၢ်ဘၣ်ယကအီၣ်မူထါယၤ, မတၤတဂၤအီၣ်ဘၣ်တၢ်ဆံၣ်ယၤကတၢၢ်လီၤ, ယၤ, ကိးဂၤဒဲးလီၤ, ယၤ, တဂၤသၢဝီ, တဂၤသၢဝီ, ယကဲတၢ်ခိၣ်လီၤ ယအီၣ်ဘၣ်အါဝဲန့ၣ်, တၢ်ဝံအတၢ်ဆၢယအီၣ်, ကဲဒီပုၢ်ဒီဝဲၢ်နီၤ အဝဲပလိာ်ကွဲဒီးသူၣ်ဖှံသးညီ, ဝဲဆီဘၣ်နီတဂၤဘၣ်နီၤ, ဆီမ့ၢ်ဘၣ်ဒီးကအီၣ်ဘၣ်က့ၤနီၤ, ဆီတဘၣ်ယၤဒီး, တၢ်ဆံၣ်လဲၤလဲၤက့ၤ, ဂီၢ်တပျၢ်လံ ဒီပုၢ်ဒီဝဲၢ်နီၤ, ပကဘၣ်က့ၤဂၤအံၤ ကဘၣ်က့ၤကၠီဒၣ် တၢ်ဆံၣ်ယဟုဖးကိၣ်အူလီၤ, က့ၤဘၣ်က့ၤကၠီဒၣ်လီၤ သုဘၣ်, မ့ၢ်ဒီးတၢ်ဆၢထံလီၤ, တၢ်ကွၢ်စ့လိၣ်ဒုးယီၤ, ယကထိဘၣ်ဂီၤဘၣ်, န့ၢ်ပျၢ်န့ၢ်ဝံၤက့ၤလၢ်လီၤ, ကဲဒီပုၢ်ဒီဝဲၢ်နီၤ အဝဲတၢ်မူကါဒီးယကမၤတဲဖဲလီၤ ဒီပုၢ်ဒီဝဲၢ်နီၤ, ကဲ ဒီပုၢ်ဒီဝဲၢ် တၢ်ဘျုးကိးဂၤဒဲး ဒီပုၢ်ဒီဝဲၢ်နီၤ. ပကတိၢ်နီၣ်တၢ်မူလၢအသီတကး ဒီပုၢ်ဒီဝဲၢ်နီၤ. ကဲ bye bye ကိးဂၤဒဲး. Bye bye.